နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်, ယကဟံးန့ၢ်ကဒီးဝဲဒၣ် သုးက့လွံၢ်တၢ်ဒုးတၢ်ယၤအကစီၣ်လၢတနံၤညါအံၤ တခါကဒီး, တၢ်တခါအံၤန့ၣ်ဒီး ယဟံးန့ၢ်ဝဲဒၣ်လၢ သုးက့လွံၢ်အလံာ်ဘိးဘၣ်ရၤလီၤလိၤလိၤလီၤ. အဃိသတးဒီးန့ၣ်ဒီး ယဆိကမိၣ်သးကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢ အလီၤတံၢ်လီၤဆဲးတခါ လၢသုးက့လွံၢ်တကပၤ ဒုးသ့ၣ်ညါကမျၢၢ်ထံဖိကီၢ်ဖိ ဒ်သိးဒီးနၤယၤပှၤပဝဲဒၣ်သ့ၣ်တဖၣ် ပကသ့ၣ်ညါဘၣ်အဂီၢ်န့ၣ်လီၤ. ဒီးဒ်သိးဒီးယတဲအသိးလီၤ, တၢ်ဂ့ၢ်တၢ်ကျိၤလၢသုးက့လွံၢ် မၤန့ၢ်ဝဲဒၣ်တၢ်လီၢ်တၢ်ကျဲဒီးတၢ်စုကဝဲၤတနံၤညါအံၤန့ၣ်ဒုး မ့ၢ်တၢ်ကစီၣ်ဖးဒိၣ်တခါ, ဘၣ်ဆၣ်နာ်က့လၢယိၤတၢ်ကစီၣ်န့ၣ်ဒုး ယတလိၤဆဲးကွၢ်ဘၣ်ဒံးဘၣ်, ယဆိကမိၣ်သးလၢကလီၤဝဲဒၣ်ကအိၣ်နၤ, ယဆိကမိၣ်မး ဘၣ်ဆၣ်နာ်က့ယတဟးဆဲးကွၢ်ဘၣ်ဒံးဘၣ်. အဃိသတးဒီးန့ၣ် တၢ်ကွဲးတခါအံၤန့ၣ်ဒီး အဝဲကွဲးဝဲဒၣ်ကကအံၤ, KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘျံးတဝ့ၢ် ကီၢ်သူလ့ၤ တၢ်ကစီၣ်ဘိးဘၣ်ရၤလီၤ နံၤသီ 14, 11, 2025, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တၢ်ဘိးဘၣ်ရၤလီၤ ကွဲးလီၤဝဲဒၣ်ဖဲတၢ်တနံၤညါအံၤန့ၣ်လီၤ. အတၢ်ကွဲးခိၣ်တီန့ၣ် ယဖးန့ၣ် ပှၤကဲထီၣ်တၢ်သ့ၣ်ညါဖးဒိၣ်လၢယဂီၢ်တခါလၢ တဲဝဲဒၣ်ကကအံၤ, 35 နံၣ်ဝံၤအလီၢ်ခံ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် နီၣ်ဂံၢ်လွံၢ်သုးက့ ထီၣ်ဒုးမၤန့ၢ်ကဒါက့ၤဝဲဒၣ် အပူၤကွံာ် တနီသရံၣ်ကီၢ်ဆၣ်ဝဲၤလီၢ်ခိၣ်သ့ၣ်မိၢ်ဒီး လၢသုးမီၤစိရိၤအစုပူၤန့ၣ်လီၤ. အခီပညီတၢ်လီၢ်တတီၤအံၤ အဝဲဒၣ်လၢညါ လၢအပူၤကွံာ် 35 နံၣ်န့ၣ် မ့ၢ်တ့ၢ် တနီသရံၣ်ကီၢ်ဆၣ်အဝဲၤလီၢ်နၤဧၢ, အဃိသတးဒီးန့ၣ်ဒီး လၢအပူၤကွံာ် 35 နံၣ်န့ၣ် အခီပညီပယီၤန့ၣ် ထီၣ်မၤန့ၢ်ကွံာ်ဝဲဒၣ်တၢ်လီၢ်တတီၤအံၤ, ဒီးဖဲတၢ်တနံၤညါအံၤန့ၣ် ပမၤန့ၢ်ကဒါက့ၤတၢ်လီၢ်တတီၤအံၤ လၢဘၣ်လီၤတ့ၢ်ဝဲဒၣ်လၢဒုၣ်ဒါအစုပူၤ 35 နံၣ်လံန့ၣ်လီၤ. တၢ်ကစီၣ်ဒ်အံၤန့ၣ်ဒီး ပနီၣ်ဘၣ်လၢမၤနၢၤပျီ လၢအပူၤကွံာ်လၢညါသနာ်က့ကကန့ၣ်က့ၤ အနံၣ်လၢအဆံ လီၤလၢဒုၣ်ဒါအစုပူၤ ဘၣ်ဆၣ်သနာ်က့ ကဲထီၣ်ကဒါက့ၤပတၢ် လၢန့ၣ်တကပၤသနာ်က့ ဝ့ၢ်တဖျၢၣ်ကိးဝဲဒၣ်အမံၤလၢမိၢ်ဒီး ခါခါအံၤ ကဲထီၣ်ကဒါက့ၤပတၢ်လံ, ပမ့ၢ်ဘၣ်အိၣ်ခိး 35 နံၣ်ဒၣ်လဲာ် မ့ၢ်တၢ်သးခု လၢပဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. ပှၤယဆိကမိၣ်သးတၢ်တခါန့ၣ်ဒုး ပမၤမ့ၢ်သ့န့ၣ်ဒုး မ့ၢ်အိၣ်ဒီးတၢ်ရဲၣ်တၢ်ကျဲၤလီၤလီၤဆီဆီနီတခါ လၢတၢ်ထီၣ်မၤန့ၢ်တၢ်လီၢ်တဘျီညါန့ၣ်ဒုး ပှၤဘၣ်ဒီးကဖျါဃံဖျါလၤဖးဒိၣ်ညါ, ဘၣ်သးမၤဆဲးအဲၣ်ညီပယီၤထံၣ် ကဲ တၢ်ကွဲးန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ဖဲ 2025 နံၣ် လါနိၣ်ဝ့ဘၢၣ် 14 သီအနံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် နီၣ်ဂံၢ်လွံၢ်သုးက့ ဒီးတၢ်ပၢၢ်ဆၢသိၣ်မှံၤပာ်ဖှိၣ် ထီၣ်ဒုးမၤန့ၢ်က့ၤဝဲ မိၢ်ဒီးကီၢ်ဆၢဝ့ၢ် လၢသုးမီၤစိရိၤကရူၢ်အစုပူၤန့ၣ်လီၤ. တၢ်ထီၣ်ဒုးအီၤထဲသၢသီ, တၢ်တခါအံၤန့ၣ် ကနၣ်မ့ၢ်ထံ ဒုးဝဲဒၣ်ထဲသၢသီလီၤ. ဒီးမၤန့ၢ်အီၤန့ၣ်လီၤ. ပယီၤသုးတဖၣ်ဃ့ဖျိးကွံာ်ဆူကီၢ်ကၠီၣ်တဲၣ်န့ၣ်လီၤ. ပယီၤသုးလၢအဆီလီၤအသးဖဲမိၢ်ဒီးဝ့ၢ် ဝံသးစူၤ မိၢ်ဒီး မ့ၢ်ဝဲ ခလရ 224 န့ၣ်လီၤ. တၢ်ဒုးတဝီညါအံၤ မ့ၢ်တဲလၢပှၤခရံာ်ဖိတၢ်စူၢ်တၢ်နာ်ဒုး ကစၢ်ယွၤအဘျုးလီၤ. ပသူတၢ်ဆၢကတီၢ်ထဲသၢသီလီၤ. ဒီးပန့ၢ်ကဒါက့ၤဝဲတၢ်လီၢ်လၢပယီၤပၢတ့ၢ်ဃာ်ပတၢ် 35 နံၣ်တတီၤအံၤန့ၣ်လီၤ. အဃိသတးဒီးန့ၣ်ဒီး မ့ၢ်တၢ်သးခုလီၤ. ပတဲလၢအချ့တချ့လီၤ. တကဘၢဘၣ်တၢ်ဆၢကတီၢ်သၢသီအံၤန့ၣ်, အဃိသတးဒီးန့ၣ်ဒီး မ့မ့ၢ်ပယီၤလၢအအိၣ်ဆီလီၤသးဖဲန့ၣ်န့ၣ်ဒီး ကိးဝဲဒၣ် ခလရ 224 အသုးန့ၣ်လီၤ. ဝံၤဘျီန့ၣ် တဲဝဲတၢ်ထီၣ်ဒုးတဘျီအံၤ ဘၣ်တၢ်တီခိၣ်ရိၣ်မဲအီၤလၢသုးက့လွံၢ်ဒုးယၤခိၣ် တနီသရံၣ်ကီၢ်ဆၣ်ခိၣ် သုးရ့ၣ် 11 ခိၣ် ဒီးပသုးမုၢ်သံၣ်ဘိလၢသုးရ့ၣ် 11 တနီသရံၣ်ကီၢ်ဆၣ် ဒီးအဝဲၤကျိၤတဖၣ် သုးက့လွံၢ်ဒုးယၤ ပၣ်ဃုာ် KNDO ဂၢၤသးသုးရ့ၣ် 7, သုးရ့ၣ် 203, သုးရ့ၣ် 12, သုးရ့ၣ် 10, ဝံၤဘျီန့ၣ် KTLA ထံဆဲးမဲာ်ယွၤသုးကျိၤ ပ ပာ်ဒီး KTLA နီၤ, တၢ်တခါန့ၣ်ဒီး အဝဲတကွဲးဘံၣ်ကွဲးဘၢဝဲဒၣ်ဘၣ်, အဝဲအံၤမ့ၢ်ဝဲဒၣ်လံာ် လၢသုးက့လွံၢ်ထုးထီၣ်ဝဲဒၣ်လိၤလိၤလီၤ. ဃုာ်ဒီး PDF လၢအမၤသကိးတၢ်ဒီးအဝဲသ့ၣ်တဖၣ် ဝံၤဘျီန့ၣ် သးဝးခး drone ကရူၢ်, သးဝးခး commando, ဝံၤဘျီန့ၣ်ဒီး FFD drone, ဝံၤဘျီန့ၣ် BPLA, ဝံၤဘျီန့ၣ်ဒီး တနီသရံၣ်ကီၢ်ဆၣ် ဒူသဝီဘံၣ်ဘၢတဖၣ်, ဒီးတနီသရံၣ် PDF ဒီးပကဖတဖၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပှၤလၢအပာ်ဃုာ်ပာ်ဂီၢ် လၢတၢ်ဒုးတၢ်ယၤတဘျီညါအံၤ ပှၤတဘျုးဖုညါ, ယဆိကမိၣ်သးယၢၤထီၣ်ဝဲဒၣ်အမံၤန့ၣ်ဒုး ကကူကိးဖုဒဲးလီၤ. ဘၣ်မနုၤအဃိသတးလဲၣ်န့ၣ်ဒီး ပဘၣ်စံးဘျုးစံးဖှိၣ်ဘၣ်သုဝဲ, ခီဖျိလၢတၢ်တုၤလီၤဃုာ်အိၣ်အဃိန့ၣ်ဒီး ပဘၣ်ပာ်ဖျါထီၣ်အမံၤကိးဖုဒဲးန့ၣ်လီၤ. ဝံၤဘျီန့ၣ်ဒီး အကွဲးကဒီးဝဲဒၣ်တဲဝဲလၢတၢ်ဒုးတဘျီအံၤ တၢ်ဖီၣ်န့ၢ်ဝဲဒၣ် မီၤစိရိၤသုး 43 ဂၤ, ဒီးတၢ်ကမၤထွဲအီၤဒ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် တၢ်သိၣ်တၢ်သီအိၣ်အသိးန့ၣ်လီၤ. တၢ်မၤန့ၢ်စ့ၢ်ကီးတၢ်စုကဝဲၤတနီၤန့ၣ်လီၤ. သုးက့လွံၢ် ဘျံးတဝဲၢ်ကီၢ်ရ့ၣ် ပာ်လၤပာ်ကပီၤဝဲဒၣ်ခိၣ်နၢ် သိၣ်လူမုၣ်ခွါကိးဂၤ ဃုာ်ဒီးသိၣ်မှံၤ လၢအပာ်ဃုာ်မၤသကိးတၢ်တဖၣ် လၢအဂုာ်ကျဲးစၢးတၢ် အိၣ်ဒီးတၢ်သးဆူၣ်တၢ်သးဒူ လၢတၢ်ဒုးတဘျီအံၤန့ၣ်လီၤ. တဘျီဃီ ဟ့ၣ်ထီၣ်ဘၣ်တၢ်ယူးယီၣ်ဆူသိၣ်ဒူ လၢအဟ့ၣ်လီၤအသးသမူ လၢတၢ်ထီၣ်ဒုးတဘျီအံၤန့ၣ်လီၤ. တဘျီဃီ ပစံးဘျုးဘၣ်စ့ၢ်ကီးကမျၢၢ်အါဂၤ လၢအဟ့ၣ်ဂံၢ်ဟ့ၣ်ဘါ ဆီၣ်ထွဲပှၤလၢတၢ်မၤစၢၤတဖၣ်န့ၣ်လီၤ. ပှၤ ကနၤလီၤ. အဝဲအံၤမ့ၢ်ဝဲဒၣ် တၢ်ယူးယီၣ်တၢ်ပာ်လုၢ်ပာ်ပှ့ၤ တၢ်ပာ်လၤပာ်ကပီၤဝဲဒၣ်သိၣ်ဒူ လၢအိၣ်ဒီးတၢ်ဖံးသကိးမၤသကိးသ့ၣ်တဖၣ် လၢတၢ်တဘျီညါအံၤ ကိးနီၢ်ဂၤဒဲး ဝံၤဘျီန့ၣ်ဒီး စံးဘျုးစံးဖှိၣ်စ့ၢ်ကီးဝဲဒၣ် ကမျၢၢ်လၢအဆီၣ်ထွဲမၤစၢၤတၢ်သ့ၣ်တဖၣ်န့ၣ်လီၤ. တၢ်ပာ်ဖျါမ့ၢ်အိၣ်ဒ်အံၤန့ၣ်ဒီး ယဆိကမိၣ်သးလၢ ပှၤလၢအမၤတၢ်သ့ၣ်တဖၣ် ပှၤလၢအပာ်ဃုာ်ပာ်ဂီၢ်လၢတၢ်ဒုးတၢ်ယၤအပူၤမ့ၢ်ဂ့ၤ, လၢတၢ်ဆီၣ်ထွဲသ့ၣ်တဖၣ်မ့ၢ်ဂ့ၤန့ၣ်ဒီး အသးမုာ်ဖးဒိၣ်ညါလီၤ. ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါတစဲး လၢကတၢၢ်တဲဝဲဒၣ်မိၢ်ဒီး အိၣ်သူၣ်လီၤအသးဖဲ ကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢန့ၣ်လီၤ. မ့ၢ်ကီၢ်ကၠီၣ်တဲၣ်ဒီးကီၢ်ပယီၤတၢ်ကူၣ်လဲၤမၤကၤကျဲတဘိ လၢအဆဲးကျိးဆူ ဝ့ၢ်ဘျံးန့ၣ်လီၤ. မိၢ်ဒီးတၢ်စးသူၣ်ထီၣ်ဆီလီၤဝဲဒၣ်တနီသရံၣ်ကီၢ်ဆၣ် ဒီးသုးရ့ၣ် 10 သုးဒ့ 3 အပူၤကွံာ်ဖဲသုးက့လွံၢ် တချုးအိၣ်ထီၣ်ဒံး ဖဲ 1979 နံၣ်န့ၣ်လီၤ. ဖဲ 1990 နံၣ် သုးမီၤစိရိၤမၤတၢ်ထီၣ်ဒုး မၤန့ၢ်ကွံာ်အီၤန့ၣ်လီၤ. မၤန့ၢ်ကွံာ်ဝဲဒၣ်လၢ 1990, ဘၣ်ဆၣ်သနာ်က့ဒီးတနံၣ်ညါအံၤ 2025 ပမၤန့ၢ်ကဒါက့ၤလံန့ၣ်လီၤ. ဝံၤဘျီန့ၣ်ဒီးဆဲးလီၤဝဲဒၣ်ကီၢ်ရ့ၣ် ပၢဆှၢတၢ်ကမံးတံာ် KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘျံးတဝဲၢ် အဝဲန့ၣ်ဒီးမ့ၢ်ဝဲဒၣ်လံာ်တၢ်ပာ်ဖျါတၢ်ဘိးဘၣ်သ့ၣ်ညါတၢ်ရၤလီၤ လၢသုးက့လွံၢ်ပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး ပှၤလၢအဖးလံာ်တမုာ်ဘၣ်သ့ၣ်တဖၣ်ဒီး ယဖးန့ၢ်ခဲသုလံ, ဒီးယဖးန့ၣ်ဒီး တဲညီနုၢ်လိာ်ပှၤဘၣ်သူၣ်ဘၣ်သးမုာ်ဂ့ၤမး လံာ်တၢ်ရၤလီၤတဘ့ၣ်အံၤန့ၣ် အဃိသတးဒီးန့ၣ်ဒီး မ့ၢ်တၢ်သးခု လၢပဝဲဒၣ် ပပှၤကညီဒီကလုာ်လီၤ. တကးဒံးဘၣ်ဒ်သိးဒီးယတဲတ့ၢ်လံတဘျုးဘျီလံ ပယီၤသနာ်က့အတၢ်ကစီၣ်ပာ်ဖှိၣ်လီၤဝဲဒၣ် ကံယဲၢ်လီၤ. တၢ်ကစီၣ်သန့ဖှိၣ်လီၤကိးခါဒဲး, တၢ်ဂီၤသ့ၣ်တဖၣ်န့ၣ် ဖှိၣ်လီၤဝဲဒၣ်ချုးလီၤခံလီၤ. အဝဲအံၤန့ၣ်မ့ၢ်တၢ်မၤနၢၤဖးဒိၣ်တခါလီၤ တဲညီလိၤလိၤ, မ့ၢ်တၢ်မၤနၢၤဖးဒိၣ်တခါလၢသုးက့လွံၢ် အသုးဝဲသ့ၣ်တဖၣ်ဟူးဂဲၤဝဲဒၣ် လၢတၢ်တဘျီညါအံၤန့ၣ်လီၤ. ကဲ, ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုး.